ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တဟါညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢယိၤအတၢ်ကစီၣ်သန့ Daily News Online အတၢ်ကစီၣ်တခါ, အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ်လၢ Trump เซ็นคำสั่งฝ่ายบริหาร เริ่มขั้นตอนยุบกระทรวงศึกษาธิการ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ ကီၢ်ခိၣ် အမဲရကၤကီၢ်ခိၣ် Donald Trump ဆိုင်းထိုးလီၤဝဲဒၣ် လံာ်တဘ့ၣ် ဒီးဘၣ်ဃးဒီး တၢ်ကူၣ်ဘၣ်ကူၣ်သ့အဝဲၤကျိၤ လၢအမဲရကၤအဂ့ၢ်အကျိၤန့ၣ်လီၤ. အတၢ်ဆိုင်းလီၤတဘျီညါအံၤန့ၣ် ဒ်သိးဒီး ကပံာ်ကွံာ်ဝဲဒၣ် ကပံာ်ကွံာ်ဝဲဒၣ် အဝဲဒၣ်တၢ်ကူၣ်ဘၣ်ကူၣ်သ့ တၢ်ဖံးလိမၤလိအဝဲၤကျိၤတခါအံၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 21 သၢ 2025 ဖဲဂီၤခီ 7 နၣ်ရံၣ် 36 ပနံး, ပှၤတၢ်ကစီၣ်တခါန့ၣ်ဒုးလၢကီၢ်ကၠီၣ်တဲၣ်ပူၤအမံၤဒိၣ်မး အမံၤဒိၣ်မး အဝဲတၢ်ကစီၣ်သန့လီၤသကိးညီဝဲကိးခါဒဲးပြးကလာ်လီၤ. မ့ၢ်လၢအမဲရကၤကီၢ်ဒုးမ့ၢ် အမံၤဒိၣ်ယၤတဒိၣ်ယဲဘၣ်ဒုးတဲတဘၣ်ဘၣ်. ဘၣ်ဆၣ်နာ်က့ဒီးအဝဲအံၤမ့ၢ်ဝဲဒၣ် တၢ်ဟူးတၢ်ဂဲၤတခါလၢယဆိကမိၣ်သးပှၤတနီၤန့ၣ်ဒုးတထံၣ်ဃုာ်ဝဲဒၣ်ဘၣ်. ဘၣ်ဆၣ်သနာ်က့ဒီးမၤတဘၣ်ဘၣ်. ဒီးကီၢ်ခိၣ် သီသံၣ်ဘှဲတဂၤအံၤန့ၣ်ဒုး ယဆိကမိၣ်သး အဝဲမ့ၢ်ပှၤတဂၤလၢအိၣ်ဒီးတၢ်သ့တၢ်ဘၣ်လီၤဆီလီၤ. စးထီၣ်လၢအဝဲထီၣ်န့ၣ် လူၤပံာ်ကွံာ်ဝဲဒၣ် အကျိၤအကျဲ ဒီးပဒိၣ်အတၢ်ဖံးတၢ်မၤအဝဲၤကျိၤတဘျုးခါညါ အတၢ်ဟူးတၢ်ဂဲၤခဲလၢာ်ခဲဆ့န့ၣ်ဒီး တဲဝဲဒၣ်လၢ မ့ၢ်ဝဲဒၣ်တၢ် save ဃာ်ဝဲဒၣ် ပဒိၣ်အတၢ်လၢာ်ဘူၣ်လၢာ်စ့သ့ၣ်တဖၣ် ဒ်သိးဒီးပဒိၣ်အကျိၣ်စ့သုတလၢာ်ကလီတဂ့ၤအဂီၢ်န့ၣ်လီၤ. အဃိသတးဒီးန့ၣ်ဒီး လဲၤထံၣ်ဝဲဒၣ်လၢ တၢ်ကူၣ်ဘၣ်ကူၣ်သ့အဝဲၤကျိၤတခါအံၤသနာ်က့ မ့ၢ်တၢ်လၢာ်ဘူၣ်လၢာ်စ့ကလီက့ၤလီၤ. အဃိသတးန့ၣ် ဖျိးကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤ တၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲဒၣ်လၢ Washington အမဲရကၤကီၢ်န့ၣ် ဖဲတၢ်တနံၤညါအံၤ ဖဲ 21 သၢ 2025 န့ၣ် အမဲရကၤကီၢ်ခိၣ် Donald Trump ဆိုင်းထိုးလီၤဝဲဒၣ် အမံၤလၢလံာ်တဘ့ၣ် အဝဲအံၤ တဲဝဲဒၣ်တၢ်ဆိုင်းထိုးအံၤန့ၣ်ဒီး မ့ၢ်ဝဲဒၣ်တၢ်စးထီၣ် တၢ်စးထီၣ်လီၤနီၤ လၢကဖျိးကွံာ် မၤလီၤစှၤကွံာ် ဘၣ်ဃးဒီးတၢ်ကူၣ်ဘၣ်ကူၣ်သ့အဝဲၤကျိၤတခါအံၤ တဲဝဲ ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ဖဲအဝဲကီၢ်ခိၣ် Donald Trump မၢပှၤဃုထၢအီၤ မၢပှၤရ့အီၤ ဖဲမဟိတနံၣ်အဆၢကတီၢ်ခါန့ၣ် အဝဲကတိၤပာ်ဃာ်ဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးန့ၣ်လီၤ. တုၤမ့ၢ်လၢကဲထီၣ်ဝဲဒၣ်ဘျီန့ၣ်ဒီး မၤပှဲၤ မၤလၢမၤပှဲၤက့ၤဝဲဒၣ် အတၢ်အၢၣ်လီၤန့ၣ်လီၤ. အခီပညီန့ၣ် ဃုထၢအီၤန့ၣ်ဒုး မၤသးဒ်သိးဒီးနကဘၣ်ထံၣ်ဃုာ်ဒီး အဝဲအတၢ်အၢၣ်လီၤတခါအံၤစ့ၢ်ကီးန့ၣ်လီၤ. ဝံၤဘျီန့ၣ် တုၤမ့ၢ်လၢအဝဲကဲထီၣ်ဘၣ်ကီၢ်ခိၣ်ဘျီန့ၣ်ဒီး ပာ်ထီၣ်ဝဲဒၣ် တၢ်ကူၣ်ဘၣ်ကူၣ်သ့ဝဲၤကျိၤအခိၣ်တဂၤအမံၤလၢ Linda McMahon တၢ်တဂၤအံၤန့ၣ် အဝဲပာ်ထီၣ်ဝဲဒၣ် ဝံၤဘျီန့ၣ်ဒီး တုၤမ့ၢ်လၢအဝဲ ဆိုင်းထိုးလီၤအမံၤ လၢလံာ်တဘ့ၣ်အံၤအပူၤဝံၤဘျီန့ၣ် အဝဲတဲဘၣ်ဝဲဒၣ် Linda McMahon န့ၣ် တဲဝဲဒၣ် သူတၢ်စိတၢ်ကမီၤလၢအိၣ်ဒီးနၤခဲလၢာ် သူတၢ်စိတၢ်ကမီၤလၢအိၣ်ဒီးနၤခဲလၢာ် လၢတၢ်ကူၣ်ဘၣ်ကူၣ်သ့အဝဲၤကျိၤတခါအံၤအပူၤန့ၣ် ဝံၤဘျီန့ၣ် တဲဝဲဒၣ် တၢ်စိတၢ်ကမီၤလၢအိၣ်ဒီးနၤသ့ၣ်တဖၣ်န့ၣ် သူအီၤဝံၤဘျီန့ၣ် ဒုးကဲထီၣ်က့ၤ တၢ်ကူၣ်ဘၣ်ကူၣ်သ့အဝဲၤကျိၤတခါအံၤန့ၣ် မ်အသုတမ့ၢ်ပဒိၣ်အတၢ်ဝံတၢ်ယိးလၢၤတဂ့ၤ. မ့မ့ၢ်တခီန့ၣ် တဲဝဲဒၣ် လဲၤဒုးကဲထီၣ်ကဒါက့ၤအီၤလၢ state တဘ့ၣ်ဘၣ်တဘ့ၣ်အတၢ်ဝံတၢ်ယိးတက့ၢ်. အဝဲန့ၣ် အခီပညီန့ၣ်ဒီး ပကတဲကလဲၣ် မၤလီၤစှၤဝဲဒၣ် ပဒိၣ်အတၢ်ဝံတၢ်ယိး အမဲာ်ညါ ဒုးကဲထီၣ်က့ၤဝဲဒၣ်တၢ်ဝံတၢ်ယိးလၢ state တဘ့ၣ်ဘၣ်တဘ့ၣ်အဂီၢ်န့ၣ်လီၤ. မၤဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ လၢအမဲရကၤအထံကီၢ်လံာ်တၢ်မၤနီၣ်မၤဃါအပူၤန့ၣ် တဲဝဲဒၣ်လီၤတံၢ်လီၤဆဲး လၢယိၤကျိာ်ကွဲးဝဲတဲဝဲဒၣ် ว่าการก่อตั้งและยุติการดำเนินงานของหน่วยงานระดับกระทรวงแห่งใด ต้องผ่านการอภิปราย และการลงมติเห็นชอบโดยสภาคองเกรส တဲဝဲဒၣ်အမဲရကၤကီၢ်အလံာ်တၢ်မၤနီၣ်မၤဃါအပူၤ တဲဝဲဒၣ်ဝဲၤကျိၤဝဲၤဒ့တခါလၢ်လၢ်မ့ၢ်ဂ့ၤ လၢဘၣ်တၢ်ဒုးကဲထီၣ်အီၤလံန့ၣ် တၢ်မ့ၢ်ကဖျိးကွံာ်အီၤ တၢ်မ့ၢ်ကပာ်ပတုာ်ကွံာ်အီၤန့ၣ် ကဘၣ်တၢ်ကတိၤဂ့ၢ်လိာ်ဆိပာ်စၢၤလၢ Congress အဘျီၣ်ပူၤဝံၤမးတဲဝဲ. အခီပညီန့ၣ် ဘျီၣ်လၢ Congress မ့ၢ်ဟ့ၣ်နၤတၢ်ပျဲလံကဲ ဖၠူကွံာ်တခီ, အဝဲဒၣ်တၢ်ဖံးလိမၤလိ အဝဲတၢ်ကူၣ်ဘၣ်ကူၣ်သ့ အဝဲကျိၤဝဲၤဒ့တခါအံၤန့ၣ် ဖၠူကွံာ်တခီ, အန့ၣ်မးန့ၣ် တဲဝဲဒၣ်နဖၠူကွံာ်သ့လီၤ. จึงเป็นไปได้ว่ารายละเอียดในคำสั่งของทรัมป์น่าจะหมายถึงการลดจำนวนบุคลากร အဃိသတးဒီးန့ၣ် တဲဝဲဒၣ်ဘၣ်တဘၣ်လၢကဖၠူကွံာ်ဝဲဒၣ်ဝဲၤကျိၤဖးဒိၣ်တခါအံၤအဂီၢ်န့ၣ် ဘၣ်တဘၣ်မၤဝဲဒၣ်တန့ၢ်ဘၣ်, ဘၣ်ဆၣ်သနာ်က့ မၤဝဲမ့ၢ်တန့ၢ်ဘၣ်သၢပျၢၤ ခီပညီမ့ၢ်ဖၢနုာ်လီၤဝဲဒၣ် တၢ်ဂ့ၢ်တၢ်ကျိၤလၢကဖၠူကွံာ်ဝဲဒၣ်တၢ်ကူၣ်ဘၣ်ကူၣ်သ့ဝဲၤကျိၤဝဲၤဒ့တခါအံၤန့ၣ် လၢ Congress အပဒိၣ်လၢဘျီၣ်ပူၤန့ၣ် တယာ်ဝဲဒၣ်ဘၣ်လံဘၣ်တဘၣ်တဖျိဘၣ်, ဘၣ်တဘၣ်တန့ၢ်ဘၣ်. အဃိသတးဒီးန့ၣ် အဝဲကဘျံးကဒါက့ၤလၢအဂၤတကပၤကဲ ပဖၠူကွံာ်မ့ၢ်တန့ၢ်ဘၣ်န့ၣ် ပမၤကကအံၤသ့ တဲဝဲဒၣ် အဝဲကမၤလီၤစှၤဝဲဒၣ် ပှၤလၢအမၤတၢ်လၢဝဲၤကျိၤဝဲၤဒ့တခါအံၤန့ၣ်အပူၤ, အခီပညီလၢတၢ်ကူၣ်ဘၣ်ကူၣ်သ့လၢတၢ်ဖံးလိမၤလိဝဲၤကျိၤဝဲၤဒ့တခါအပူၤန့ၣ် အဝဲကမၤလီၤစှၤကွံာ်ဝဲ ဝံၤဘျီန့ၣ် တဲဝဲဒၣ် และลดขอบเขตอำนาจของกระทรวงศึกษาธิการให้มากที่สุด ဒီးမၤလီၤစှၤကွံာ်ဝဲဒၣ် တၢ်ကူၣ်ဘၣ်ကူၣ်သ့အဝဲၤကျိၤဝဲၤဒ့တခါအံၤ အတၢ်စိတၢ်ကမီၤ အါကတၢၢ် မၤဝဲဒၣ်အခီပညီန့ၣ် ဒ်သိးဒီး ဝဲၤကျိၤဝဲၤဒ့တခါအံၤ အဂံၢ်အဘါအစိကမီၤသုတအိၣ်အါအါလၢၤတဂ့ၤအဂီၢ်န့ၣ်လီၤ. အခီပညီန့ၣ် မ့ၢ်ကဖၠူကွံာ်အဂီၢ်န့ၣ် ဘၣ်တဘၣ်ကမ့ၢ်တၢ်ကီလၢအဂီၢ်, အဃိ တိခိၣ်တခါန့ၣ် ကမၤလီၤစှၤဝဲဒၣ်ပှၤဖံးတၢ်မၤတၢ် လၢဝဲၤကျိၤဝဲၤဒ့တခါအံၤအပူၤန့ၣ် လၢ ministry တခါအံၤအပူၤ မ့တမ့ၢ်ဘၣ်ဃီလၢ department တခါအံၤန့ၣ်အပူၤ, ဝံၤဘျီန့ၣ် မၤလီၤစှၤပှၤမၤတၢ်လံ အခီပညီလၢညါပှၤမ့ၢ်အိၣ်ဂၤ 1000 ဒီး ပာ်တ့ၢ်က့ၤနီၣ် 300 ဘးလီၤ. ဟံးတၢ်ဒိပှၤအဂၤ 700 န့ၣ် ကဘၣ်ကဲထီၣ်က့ၤပှၤလၢအတၢ်ဖံးတၢ်မၤတအိၣ်လၢၤဘၣ်လီၤ. ဝံၤဘျီန့ၣ် အတၢ်စိတၢ်ကမီၤသ့ၣ်တဖၣ်န့ၣ် ကမၤလီၤစှၤ ကမၤလီၤဆံးက့ၤဝဲဒၣ် ကဲထီၣ်က့ၤဝဲဒၣ်တၢ်ကရၢကရိတခါလၢအနီၢ်ဆံးဆံးကိာ်ဖိန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ขณะที่พรรคเดโมแครตและหน่วยงานเกี่ยวกับการศึกษาอีกหลายแห่ง วิพากษ์วิจารณ์เรื่องนี้อย่างหนัก တဲဝဲဒၣ်မ့မ့ၢ်လၢ Democrat Party ဒီးအဝဲဒၣ်တၢ်ကရၢကရိလၢအဂုၤအဂၤသ့ၣ်တဖၣ်န့ၣ် ပှၤတဲဝဲဒၣ်သီၣ်ဝံၤသဲကလၤသကိးဝဲဒၣ် ကီၢ်ခိၣ် Donald Trump အတၢ်ဟူးတၢ်ဂဲၤတခါအံၤ နးဒိၣ်မးန့ၣ်လီၤ. และแสดงความกังวลว่าจะส่งผลกระทบต่อโครงการสำคัญหลายโครงการ ဘၣ်ယိၣ်ဝဲဒၣ်လၢ ကဘၣ်ဒိဘၣ်ထံးစ့ၢ်ကီး project လၢအဒိၣ်ဒိၣ်သ့ၣ်တဖၣ်န့ၣ် တဘျုး project တဲဝဲ รวมทั้งโครงการอาหารกลางวันและทุนการศึกษา ကပၣ်ဃုာ်ဒီးတဲဝဲဒၣ် မုၢ်ထူၣ်ခါ တၢ်အီၣ်လၢပဒိၣ်ဆီၣ်ထွဲဝဲဒၣ်လၢကၠိ ဒီးကဘၣ်ဒိဘၣ်ထံးစ့ၢ်ကီးဒီး ပှၤကၠိဖိ တၢ်ကဒိးန့ၢ်ဘၣ်တၢ်ဆီၣ်ထွဲလၢပဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် တဲဝဲ ย้อนกลับไปเมื่อช่วงต้นเดือน แมคเคนประกาศมาตรการลดจำนวนบุคลากรภายในกระทรวงศึกษาธิการ တဲဝဲ ပမ့ၢ်ဘၣ်ကွၢ်ကဒါက့ၤလၢလါမၤစးထီၣ်သီန့ၣ် แมคเคน ဝံသးစူၤ တမ့ၢ် แมคเคน ဘၣ် แมคเคน တဂၤဃီ အဝဲဒၣ်တၢ်ကူၣ်ဘၣ်ကူၣ်သ့ဝဲၤကျိၤခိၣ်အံၤလီၤ. အဝဲမၤလီၤစှၤဝဲဒၣ်လံ တဲဝဲဒၣ်လၢတၢ်ကူၣ်ဘၣ်ကူၣ်သ့ဝဲၤကျိၤပှၤမၤတၢ်ဖိသ့ၣ်တဖၣ်န့ၣ် တဲဝဲဒၣ်လၢ ซึ่งเจ้าหน้าที่ซึ่งต้องพ้นจากตำแหน่ง จะได้รับอีเมลจาก แจ้งให้พักงาน တဲဝဲဒၣ်ပှၤလၢ မူဒါလီၤစှၤလံ ဒီးဘၣ်တၢ်ဖၠူးကွံာ်အီၤသ့ၣ်တဖၣ်န့ၣ် ကဘၣ်တၢ်ဒုးသ့ၣ်ညါအီၤလၢ email တဲဝဲဒၣ် စးထီၣ်လၢလါမၤစး 21 သီအံၤ ဆူမဲာ်ညါန့ၣ်လီၤ. တၢ်တခါအံၤန့ၣ်ဒုးပှၤ ကဘၣ်လီၤတဲာ်လၢတၢ်ဖံးတၢ်မၤဒ်ဒီဒူၣ်ဒီထၢညါ တၢ်တခါအံၤ ယဆိကမိၣ်ဒၣ်ကကဲထီၣ် တၢ်သူၣ်တမုာ်သးတမုာ်ဘၣ်ဖးအါညါ, ဒီးပဒိၣ်ပပှၢ်တနီၤနီၤ ယဆိကမိၣ်သးကအိၣ်ဒီးတၢ်ဝံတၢ်ယိးဟ့ၣ်တၢ်ဒိ ကဘၣ်လီၤဟံၣ်လဲ ကဘၣ်လီၤကါလဲ သ့ၣ်တဖၣ်မၤကယဲၢ်လဲၣ် ပှၤတဂၤတၢ်မၤမ့ၢ်တအိၣ်လၢၤဘၣ် လီၤန့ၢ်လၢၤဝဲလဲၣ်. တၢ်တခါအံၤတၢ်ဖးန့ၢ်လီၤ ပှၤတဂၤဧၢ တနီၤနီၤဒီးမ့ၢ် ကလဲၤဒၣ်ဃာ်ဝဲဒၣ်ဒီးပှၤသံတဖျၢၣ်ကဘၣ်လီၤဝဲဒ် 50 လီၤဘၣ် 3 နံၣ်န့ၣ်ဒီး အိၣ်တဲဂၤ 47 နံၣ်ဒီးပှၤဖၠူးက့ၤတၢ်မၤလံတမၤကယဲၢ်လီၤ. ဘၣ်တဘၣ်ယဆိကမိၣ်သးကကဲထီၣ်တၢ်ကီတၢ်ခဲကျိးသ့အီၤ ဘၣ်ဆၣ်သနာ်က့ တဲဝဲဒၣ် ပှၤလၢဘၣ်တၢ်ဒုးသ့ၣ်ညါအီၤလၢ email ပူၤ လၢအတၢ်ဖံးတၢ်မၤတအိၣ်လၢၤဘၣ်သ့ၣ်တဖၣ် ခီဖျိပှၤပတုာ်အတၢ်မၤသ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ်စ့လါတုၤဒံးလၢလါယူၤထီၣ် 9 သီဒံး တဲဝဲဒၣ် ဒီးလါယူၤဒီးတၢ်အံၤ လါအ့ဖြ့ၣ် လါမ့ၤ လါယူၤဒီး အိၣ်တ့ၢ်က့ၤခံလါဘျဲၣ်ကလဲၣ် ကဒိးန့ၢ်ဘၣ်က့ၤစ့လါတုၤဖဲန့ၣ်လီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ် โดยทุกสำนักงานและแผนก ของกระทรวงศึกษาธิการจะได้รับผลกระทบจากมาตรการดังกล่าวหลังเสร็จสิ้นขั้นตอน တဲဝဲဒၣ်လၢလီၤတံၢ်လီၤ ပှၤလၢအမၤတၢ်လၢ တၢ်ကူၣ်ဘၣ်ကူၣ်သ့အဝဲၤကျိၤတခါအံၤဒုး ကဘၣ်သဂၢၢ်ဒီးတၢ်ကီတၢ်ခဲလီၤတံၢ်လီၤဆဲးလီၤ. အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢ အဝဲဒၣ်တၢ်ကူၣ်ဘၣ်ကူၣ်သ့အဝဲၤကျိၤတခါအံၤန့ၣ် ပှၤမၤတၢ်ဖိကအိၣ်တ့ၢ်က့ၤဒၣ်တၢ်ထဲအဂၤ 2183 ဂၤန့ၣ်လီၤ. လၢအပူၤကွံာ်န့ၣ်မ့ၢ်အိၣ်ပှဲၤကထိလဲၣ်ဒ်တဲတဘၣ်ဘၣ်, ဘၣ်ဆၣ်သနာ်က့ဒီး တဲဝဲဒၣ်လၢကအိၣ်တ့ၢ်က့ၤဒၣ်တၢ်ထဲ 2183 ဂၤလီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် မုၢ်မဆါတနံၤညါအံၤ ဘၣ်ဃးဒီးတၢ်ကူၣ်ဘၣ်ကူၣ်သ့အဝဲၤကျိၤ လၢအမဲရကၤအတၢ်ဝဲၤကျိၤတခါအံၤမ့ၢ် ဘၣ်တၢ်ဒုးအိၣ်ထီၣ်လၢ 1979 ယၤသု လီၤဂာ်ဘၣ်ယၤကကန့ၣ် ပှၤမၤတၢ်ဖိန့ၣ်အိၣ်ဝဲဒၣ်ခဲလၢာ်န့ၣ် 4133 ဂၤဒီး 4100 ခီပညီကလီၤမၢ်ကွံာ်ဝဲဒၣ် အဂၤ 2000 ကလီၤမၢ်ကွံာ်ဝဲဒၣ် ပှၤအဂၤ 2000 န့ၣ်ဒုးတၢ်မၤတအိၣ်လၢၤဘၣ်. ဒီးတဲဝဲဒၣ်ဒိးန့ၢ်ဘၣ်ဝဲဒၣ်စ့တၢ်ဆီၣ်ထွဲ လၢအမဲရကၤပဒိၣ်န့ၣ် အကကွဲၢ် 238,000 dollar တဲဝဲဒၣ် ဒီးတဲဝဲမ့ၢ်ဘၣ်ထိၣ်သတြီၤဒီး ဝဲၤကျိၤဝဲၤဒ့လၢအဂုၤအဂၤသ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့ တၢ်ဖံးလိမၤလိအဝဲၤကျိၤဝဲၤဒ့တခါအံၤ မ့ၢ်ဝဲၤကျိၤဝဲၤဒ့တခါလၢအဆံးကတၢၢ် ခဲလၢာ်လၢအမဲရကၤကီၢ်ပူၤန့ၣ်လီၤ. အဝဲကွဲးဝဲဒၣ်ကတၢၢ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤ ကဲဝဲဒၣ်တၢ်လၢအရ့ဒိၣ်ကတၢၢ်န့ၣ်ဒုး အဝဲ ကီၢ်ခိၣ် Donald Trump န့ၣ် တဲဝဲဒၣ်လၢ save ဝဲဒၣ်ကျိၣ်စ့သ့ၣ်တဖၣ် ဒ်သိးဒီးအသုတလၢာ်ကလီတဂ့ၤအဂီၢ်န့ၣ်လီၤ. ဒ်သိးဒီးယတဲပာ်တခါကဒီးနီၤ တဲဝဲဒၣ်လၢကဒုးကဲထီၣ်က့ၤဝဲဒၣ် တၢ်ဝံတၢ်ယိးက့ၤ လၢ state တဘ့ၣ်ဘၣ်တဘ့ၣ် ကဘၣ်အံးထွဲကွၢ်ထွဲက့ၤဝဲဒၣ်န့ၣ်လီၤ. အခီပညီန့ၣ်ဒီး state တဘ့ၣ်ဘၣ်တဘ့ၣ်န့ၣ် ကဘၣ်ဃုက့ၤဝဲဒၣ်ကျိၣ်စ့ လၢကဘၣ်အံးထွဲကွၢ်ထွဲက့ၤဝဲဒၣ် ပှၤကၠိဖိလၢအအိၣ်လၢအသုဝဲသ့ၣ်တဖၣ် state ပူၤန့ၣ် ကဘၣ်ကွၢ် အခီပညီန့ၣ်ဒီးလၢညါဝဲ ပှၤကၠိဖိသ့ၣ်တဖၣ်န့ၣ် state တဘ့ၣ်ဘၣ်တဘ့ၣ်ဒိးန့ၢ်ဘၣ် တၢ်မၤစၢၤဆီၣ်ထွဲလၢပဒိၣ်ဆံးအါလဲၣ်န့ၣ်ဒီး အခီပညီ state သ့ၣ်တဖၣ်န့ၣ် ကဘၣ်ဟံးက့ၤမူဒါ မ့ၢ်ကဟ့ၣ်က့ၤဝဲဒၣ်န့ၣ် ထဲသိးဒီးပဒိၣ်ဟ့ၣ်အဒုးတဲတဘၣ်ဘၣ်. တၢ်တခါန့ၣ်ဒုးမ့ၢ်ဝဲဒၣ်တၢ်ကီလၢကပိာ်ထွဲထီၣ်ဝဲဒၣ်အခံန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် ဖးဒိၣ်တခါကဒီးလၢကဲထီၣ်ဝဲဒၣ်သးလၢကီၢ်အမဲရကၤပူၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.